ဒ်သိးလၢယတဲအသိးလီၤ, လၢလါ July 19 သီန့ၣ် ကဲဝဲဒၣ် ကီၢ်ပယီၤမၤထူရၤမုၢ်နံၤမ့ၢ်နီၤ. အဃိန့ၣ် လၢတနံၣ်ညါအံၤလၢကီၢ်ပယီၤမၤထူရၤမုၢ်နံၤဒုး ပယီၤမၤဝဲ မၤထူရၤမုၢ်နံၤဒုး တၢ်လၢပယီၤသုးပယီၤမၤသ့ၣ်တဖၣ်ဒုး ခီမီမ့ၢ်အီၤလဲၣ်ဒုးဝဲ ကိးဝဲဒၣ်သီဘူၣ်သီခါဒီး ဒ်သိးမၤထူရၤမုၢ်နံၤဒုး ကဲဝဲဒ်သိးလၢပှၤတၢ်သံတၢ်ပှၢ်မုၢ်နံၤဒီး မ့မ့ၢ်လၢတၢ်ဘူၣ်တၢ်ဘါတခီဒီး သီဘူၣ်သီခါမ့ၢ်ဂ့ၤ လၢခရံာ်ဖိမ့ၢ်ဂ့ၤဒီး ခီမီဒီး ဘၣ်ဝဲဒ်သိးလၢတၢ်ဘူၣ်တၢ်ဘါလုၢ်လၢ်န့ၣ် အိၣ်ယဲၢ်မးဒီး လၢန့ၣ်အမဲာ်ညါဒီး လၢမၤထူရၤမုၢ်နံၤအီၤဒုးဒီး သုသ့ၣ်ဒုး ခီမီန့ၣ် မၤဝဲခီမီတၢ်သ့ၣ်နီၣ်ထီၣ်က့ၤမး တၢ်ပာ်လီၤဖီကွီၤသ့ၣ်တဖၣ် ဒီးဖဲန့ၣ်ဒုး အဝဲဒုး မ့မ့ၢ်လၢတၢ်ရဲၣ်တၢ်ကျဲၤတဝီညါအံၤဒုး မၤထူရၤမုၢ်နံၤဒုး အဝဲဒၣ် ဖါတံၢ်မ့ၢ်အီၤလဲၤဒုးတလဲၤဘၣ် တဲဝဲဒၣ် ဖါတံၢ်အီၤမ့ၢ်အီၤလဲၤကစၢ်ဒုးတလဲၤဘၣ် နလဲၤဝဲဒၣ်လၢ ပျၢ်လီၤဝဲဒၣ် အဝဲဒၣ်ပှၤသုးခိၣ်ကျၢၢ်နီၣ်ဂံၢ်သၢမး သုးခိၣ်ကျၢၢ်နီၣ်ဂံၢ်သၢကိးဝဲဒၣ်လၢမီမီၤအ့မး အဝဲမီမီၤအ့လဲၤမး အဝဲမီမီၤအ့ခီ ပမၤလၢကဲ အဝဲဒၣ်မီမီၤအ့ အမီမီၤအ့မး မီမီၤအ့လဲၤ မီမီၤအ့လဲၤဝဲဒၣ်လၢတၢ်ရဲၣ်တၢ်ကျဲၤတဘျီညါအံၤ ဒီးလၢတၢ်ရဲၣ်တၢ်ကျဲၤတဝီညါခီဒုဒီး ခီဖျိလၢ အောင်ဆန်းစုကြည် ခီဒုဒီး အိၣ်လၢဃိာ်ပူၤအဃိန့ၣ်ဒီး လၢတၢ်ရဲၣ်တၢ်ကျဲၤတဝီညါဒု အဝဲဆှၢဝဲဒၣ် အောင်ဆန်းစုကြည် အကၠီမးနီၤ အောင်ဆန်းစုကြည် ကၠီ ဆိကမိၣ်န့ၣ်ကဲဝဲကၠီလီၤ အကွဲးလၢ brother ဒီး အကွဲးလၢ brother ဒီးကၠီမး ဆိကမိၣ်မ့ၢ်အပုၢ်ခီဒုသ့ၣ်ညါဘၣ် အဝဲဒၣ်ကကွၢ်လီၤတံၢ်ဝဲကဲ လၢကလဲၤဝဲလၢတၢ်ရဲၣ်တၢ်ကျဲၤတဝီညါအံၤ အဝဲန့ၣ် တဲဝဲဒၣ်လၢ ကွဲးဝဲဖဲအံၤဒု ကွဲးဒၣ်လၢမီမီၤ အဝဲအမံၤလၢ အောင်ဆန်းဦး မးနီၤ တဲဝဲဒၣ် ဦးအောင်ဆန်းဦး ဒီး ဦးအောင်ဆန်းဦး န့ၣ် why his older sister, okay, okay, အပုၢ် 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 မ့ၢ်လၢအဝဲသူဝဲတၢ်ကတိၤလၢအံၤန့ၣ် သူဝဲတၢ်ကတိၤလၢ older sister န့ၣ် ကဲဝဲဒၣ်လၢ အောင်ဆန်းစုကြည် အပုၢ်ဒံးမးနီၤ ဒီးအဝဲန့ၢ်ဝဲဒၣ်ဟံၣ်လၢအပာ်လီၤစှၤအဃိန့ၣ် အခီမီန့ၣ် အောင်ဆန်းဦး ဟီဒုဒီး အဝဲဒၣ် တဲဝဲဒၣ် older sister was serving 30 in jail on charge of public the regime. အဝဲဒၣ် မ့မ့ၢ်လၢတဲဝဲဒၣ်လၢကွဲးဒၣ်လဲာ်ခီန့ၣ်လၢ ခဲ 77 ဘျီတဘျီမး ပယီၤမၤထူရၤ အဝဲဒၣ် 2024 လါ July 19 သီန့ၣ် ပယီၤမၤထူရၤန့ၣ် အိၣ်ဝဲဒၣ် 77 နံၣ်မး ဖဲ အောင်ဆန်း သံဒီးတဲဝဲဒၣ် was attended by ဒေါ်အောင်ဆန်းစုကြည် estranged elder brother. အဝဲဟီမ့ၢ်ဝဲဒၣ်မ့ၢ်အပုၢ်မ့ၢ် ဘၣ်မ့ၢ်လၢ younger brother ဒီး ကွဲးဝဲဒၣ်လၢ elder brother ဒု elder brother ဒု ကဘၣ်မ့ၢ်လၢအဝဲၢ်ဟီဒု လၢ အောင်ဆန်းစုကြည် အဝဲၢ်ဟီဒုမ့ၢ်ဝဲဒၣ်အံၤ မ့ၢ် အောင်ဆန်းဦး မး တဲဝဲဒၣ် အောင်ဆန်း အဝဲ ဦးအောင်ဆန်းဦး မးနီၤ တမ့ၢ်အပုၢ်ဘၣ်လၢအဝဲၢ်ဟီန့ၣ် ကွဲးဒၣ်န့ၣ် အောင်ဆန်း when lost in the 2016 and resident in Yangon in January, while 79 years old sister was serving. Okay, okay, sister, မ့ၢ်အဒီပုၢ်ဝဲၢ် old, 70 old sister လီၤ old sister အတမ့ၢ်လၢ အဝဲန့ၣ် estranged elder brother ဒံး လၢအဝဲၢ်ဒံး လၢ အောင်ဆန်း အဝဲၢ်ဒံးအီၤ အဝဲဒၣ် အောင်ဆန်းစုကြည် အဝဲၢ်ဒံးမးနီၤ အဝဲ အောင်ဆန်းဦး ဦးအောင်ဆန်းဦး န့ၣ် ကဲဝဲလၢ အောင်ဆန်းစုကြည် အဝဲၢ်ဒံး ကိးဝဲဒၣ်လၢ estranged elder အဃိန့ၣ် မးနီၤ အဝဲန့ၣ် မ့မ့ၢ်လၢ အောင်ဆန်းစုကြည် န့ၣ် ကဲဝဲဒၣ်လၢ အောင်ဆန်းဦး အပုၢ်ဒံးမးနီၤ okay အဝဲန့ၣ် ပာ်ဖျါထီၣ်ဝဲဖဲအံၤမးနီၤ ဒီးအဝဲန့ၣ် ဒီးအဝဲတဲဝဲတၢ်ဂ့ၢ်တၢ်ကျိၤလၢအဂၤဒ်အိၣ်ဒီဒူၣ်မး ခီမး ဘၣ်ဃးလၢတၢ်ဒုးတၢ်ယၤလၢပယီၤ ပတဲလၢ PDF တပၤလၢထီၣ်တၢ်လီၢ်န့ၣ်လၢမါဒလ့မ့ၢ်ဂ့ၤ ကွဲးလီၤဝဲဒၣ်အိၣ်ဒီဒူၣ်ဒီထၢညါမး အဝဲဒၣ် ဒီးတဲကးဝဲတဂၤတမံၤဟီဒုန့ၣ် ဖဲဖဲဟီဒုန့ၣ် မ့ၢ်ကွၢ် တဲဝဲဒၣ်လၢတၢ်ရဲၣ်တၢ်ကျဲၤတဝီညါအံၤန့ၣ် အဝဲဖါတံၢ်မ့ၢ်အီၤလဲၤဟီဒုဒီး အဝဲ တဲဝဲဒၣ်ပှၤလၢအလဲၤမၤတံၤမၤတကိးဒၣ်ဒီး CDF သ့ၣ်တဖၣ်ဒီး မ့ၢ်က့ၤပာ်ဖျါထီၣ်အမံၤအသၣ်န့ၣ် သးကထုးကွံာ်အမံၤအသၣ်လၢစရီပူၤ ခီမီလၢပှၤမၤတၢ်ကမၣ်စရီပူၤမးနီၤ အဝဲတဲဝဲဒၣ်ဖဲ ကွဲးဒၣ် using the newspaper exchange and promise တဲဝဲဒၣ် is control employee who join the CDF အဝဲ comment ပာ်ဖျါထီၣ်က့ၤသးဒီး ခီမီန့ၣ် အဝဲအၢၣ်လီၤဝဲဒၣ်လၢ ကထုးထီၣ်ဝဲအမံၤလၢ တၢ်တဘၣ်ဖီၣ်လၢၤဘၣ်မး ခီမီတၢ်တဟံးန့ၢ်အရ့လၢၤဘၣ်မးနီၤ အဝဲန့ၣ်ဘၣ်ဃးလၢ အောင်ဆန်း အဝဲဒၣ် အောင်ဆန်း ပတဲမးလၢကီၢ်ပယီၤမၤထူရၤမုၢ်နံၤမးနီၤ ကီၢ်ပယီၤမၤထူမုၢ်နံၤ အဝဲန့ၣ် 2024 July ထီၣ် 19 သီန့ၣ် အဝဲန့ၣ် ကဲဝဲဒၣ် ကီၢ်ပယီၤမၤထူရၤမုၢ်နံၤ အိၣ်ဝဲဒၣ်အနံၣ်အိၣ်ဝဲဒၣ် 77 နံၣ်မ့ၢ်နီၤ, 77 Martyr Day ကွဲးလီၤဝဲဖဲ အဝဲဒၣ် 77 Martyr Day မုၢ်ကီၢ်ဖဲလဲၣ် ယက့ၤပျးကဒါသုကဲလီၤ. အဃိန့ၣ် ကီၢ်ပယီၤမၤထူရၤမုၢ်နံၤန့ၣ် အိၣ်ဝဲဒၣ် 77 နံၣ်လံမ့ၢ်နီၤ. အဝဲန့ၣ် အောင်ဆန်းန့ၣ် ဘၣ်တၢ်မၤသံအီၤ, ဖဲန့ၣ် ဘၣ်မၤတၢ်မၤသံအီၤဒီး ခဲကဲန့ၣ် အိၣ်ဝဲဒၣ် 77 နံၣ်, ဖဲလဲၣ်ကွဲးဒၣ်ဒီး ယဃုက့ၤတဘၣ်လၢၤလဲၣ်. ယဲဒၣ်ယအိၣ်ဒၣ်ယကဖးန့ၢ်သုတၢ်ကစီၣ်လီၤ ဖဲယကွၢ်ကွဲးတၢ်ကစီၣ်န့ၣ်, အဃိန့ၣ် အဝဲပှၤမၤသံအီၤလၢ 1947 မ့ၢ်နီၤ, 47, အဝဲန့ၣ် 1947, ဒီးကဲဝဲဒၣ် July 19 သီမ့ၢ်နီၤ, အဃိန့ၣ်ဒီးခဲန့ၣ် ကဲဝဲဒၣ် 77 နံၣ်လံ. အဝဲဒၣ်လၢ ကီၢ်ပယီၤမၤထူရၤမုၢ်နံၤမ့ၢ်နီၤ, 77 year ဂၤ ယဃုတဘၣ်လၢၤဝဲလဲၣ်, ပပျးန့ၢ်ဝဲသုတဝီလီၤ. အဝဲန့ၣ်မ့ၢ်ဝဲန့ၣ် လဲၣ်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 , ထံအဝဲကွဲးဒၣ်လၢတၢ်ဃုန့ၣ်ဒီးခီမီန့ၣ် 77 နံၣ်, ဘၣ်ဝဲလဲၣ်တၢ်မၤလၢက 77 နံၣ်, ဒီးစကံ အဝဲ အောင်ဆန်းဦး လဲၤထီၣ်ဖဲန့ၣ် ပယီၤသုးဟီဒုန့ၣ် ဆှၢလီၤဝဲဒၣ် general number 3 လၢမံဝဲ မၤမီၤအ့ ဖဲဖဲမ့ၢ်နီၤ, မၤမီၤအ့ တဖျါတစဲး ယမၤတၢ်ဖိတယဲၢ် 77 နံၣ် ဖဲတခါ, ဒီး ဆှၢလီၤဝဲဒၣ် အောင်ဆန်းစုကြည် အဝဲ အောင်ဆန်းဦး ဖဲဖဲအံၤ အောင်ဆန်းဦး ဒီးပယီၤသုးဆှၢလီၤစ့ၢ်ကီးဝဲဒၣ်သုးခိၣ်ကျၢၢ် number သၢဂၤတဂၤန့ၣ် မ့ၢ်ဒၣ် မၤမီၤအ့ မ့ၢ်နီၤ, အဝဲန့ၣ်မ့ၢ်ဒၣ်လၢ အဝဲဒၣ် ပယီၤ တၢ်မၤထူရၤမုၢ်နံၤဒီးလၢအဂၤဒုးတၢ် အဃိန့ၣ် မ့မ့ၢ်လၢပၢ်လၢ မ့မ့ၢ်လၢအဝဲဒၣ် မါတလ့ ဝဲဒၣ်ဖဲဒုး ဝဲယတဖးန့ၢ်ပၠးသုလၢၤဘၣ်မး ယကကွၢ်စူၣ်က့ၤယလၢ ခီမီလၢ မါတလ့ဒုး ဝဲန့ၣ် PDF ဒုးထီၣ်ဝဲဒၣ်ဝ့ၢ်တဖျၢၣ်အမံၤလၢ စ့ကူမး စ့ကူ စ့ကူအဝ့ၢ်န့ၣ် ခီမီတဲဝဲဒၣ်လၢ PDF မၤကဝီၤဃာ်ဝဲန့ၣ် မ့ၢ်စ့ကူထီၣ်ကဝီၤဃာ်ဝဲန့ၣ်မး ခီမီန့ၣ် အဝဲလၢတၢ်ဂ့ၢ်ဝဲအဃိန့ၣ်ဒီး ပကထံၣ်လၢဖဲန့ၣ် ပယီၤသုးန့ၣ်ဆှၢထီၣ်ဝဲဒၣ် ပယီၤသုးန့ၣ်ဆှၢထီၣ်ဝဲကဘီဒုးသုးလၢထံတခီပၤမး လၢကလဲၤထီၣ်ဝဲဒၣ်လၢ မါတလ့ ဒ်သိးလၢကလဲၤ ခီမီန့ၣ်ဒ်သိးလၢ အဝဲဒၣ် PDF မၤထီၣ်တၢ်သုတန့ၢ်တဂ့ၤဂ့ၤအဂီၢ်မး အဝဲန့ၣ်ဘၣ်ဃးလၢ TNLA မးနီၤ ခဲတနံၤညါဒ်တဲန့ၢ်သုပှဲၤလီၤ မၤထီၣ်ထီ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိတၢ်ကနၣ်ဖိဧၢ ပှၤဒိကနၣ်တၢ်ဖိသ့ၣ်ဧၢ ဘၣ်မုာ်ကုဖှံ